တီၢ်နၣ်ရံၣ်အံၤ မ့ၢ်ဝဲဒၣ် တၢ်ကစီၣ် တၢ်စံၣ်တဲၤတဲလီၤ ဒ်အမ့ၢ်ဝဲတနံၣ်တဘျီ ဖျိကၠိတၢ်စံၣ်တဲၤတဲလီၤအသိးန့ၣ်န့ၣ် ကစၢ်ယွၤကတဲာ်ကတီၤန့ၢ်ဘၣ်ပှၤ ကစၢ်ယွၤအဖိခွါ လၢအမ့ၢ်ဝဲသရၣ် Doctor မူဒါလၢပှဲၤန့ၣ်လီၤ. အဝဲအံၤမ့ၢ်ဝဲဒၣ်ပ KBC ဖိလံၤတဂၤ ဒီးလၢအဝဲတၢ်အဲၣ်ယွၤ တၢ်အဲၣ်ပှၤကလုာ် ဒီးတၢ်မၤသကိးတၢ် ဒ်သိးပကဂံၢ်ဆူၣ်ထီၣ်လၢကစၢ်ယွၤအပူၤန့ၣ်န့ၣ် မ့ၢ်ကစၢ်ဖိခွါတဂၤလၢကစၢ်ယွၤဃုထၢအီၤ ဒီးတီဒီးယွၤအတၢ်ဃုထၢပူၤ ဒ်အမ့ၢ် တၢ်အိၣ်ဖှိၣ်သရၣ်ဒိၣ် တၢ်အိၣ်ဖှိၣ်သရၣ်တဂၤအသိး လၢပျီမုၢ်ဃံလၤကညီဘျၢထံတၢ်အိၣ်ဖှိၣ် လၢကီၢ်ဖးအၣ်မီၣ်လမၠဲၣ် အိၣ်လၢ ကီၢ်ဝ့ၢ်ဖးအၣ်ညါပူၤန့ၣ်လီၤ. ခဲပဟ့ၣ်လီၤတၢ်ဆၢကတီၢ်လၢအစုပူၤ လၢတၢ်ဟ့ၣ်ခီဟ့ၣ်နီၤလီၤကစၢ်ယွၤအကလုၢ်ကထါဒ်အမ့ၢ်တၢ်စံၣ်တဲၤတဲလီၤအသိးန့ၣ်လီၤ. နံၤလၢအဂ့ၤကိးဂၤဒဲး, ပစံးဘျုးကစၢ်ယွၤ လၢတၢ်ခဲလၢာ်အဖီခိၣ်လီၤ. လၢကစၢ်ယွၤတၢ်ဖံးတၢ်မၤပူၤ ပမူဘၣ်ဒီးပမၤဘၣ်ဒီးပသးခုလီၤ. ဒ်န့ၣ်အသိးတနံၤညါအံၤ စံးဘျုးစ့ၢ်ကီး မိၢ်ပၢ်ခိၣ်နၢ်သရၣ်သမါသ့ၣ်တဖၣ် လၢဝဲဒၣ်ပှၤကညီဘျၢထံ ယွၤအံၤပီၣ်ညၣ်ဖၠၣ်စိမိၤ လၢဟ့ၣ်ယၤတၢ်ဆၢကတီၢ်တၢ်ခွဲးတၢ်ယာ် ဒ်သိးယကစံၣ်တဲၤတဲလီၤဘၣ်ကစၢ်ယွၤအကလုၢ်ကထါန့ၣ်လီၤ. တနံၤညါအံၤတၢ်တိာ်ထူ လၢပကဆိကမိၣ်သကိး လၢနီၢ်သးတၢ်ဂံၢ်တၢ်ဘါအဂီၢ်န့ၣ်န့ၣ် ဒ်စံးဝဲအသိးလီၤ. အိးထီၣ်သးဒီးထုကဖၣ်, သးတၢ်ဃူဖိးဒိးန့ၢ်ဘၣ်. ဘၣ်ထွဲဒီးတၢ်ထုကဖၣ် တဘျီန့ၣ်န့ၣ် အဝဲဒၣ် ဖိသၣ်ဖိအိၣ်ဝဲဒၣ်တဂၤ, ဖိသၣ်ဖိတဂၤန့ၣ်န့ၣ် လၢ Sunday School န့ၣ်န့ၣ် သရၣ်မုၣ်သ့ၣ်တဖၣ်သိၣ်လိအီၤ ဘၣ်ထွဲဒီးတၢ်ထုကဖၣ်လီၤ. သရၣ်မုၣ်သ့ၣ်တဖၣ်စံးဘၣ်အီၤ, နမ့ၢ်နာ်ဝဲဒၣ်တၢ်ထုကဖၣ်န့ၣ် ကစၢ်ယွၤစံးဆၢနၤသ့လီၤ. ဒီးဖိသၣ်ဖိဝဲန့ၣ်န့ၣ် အဝဲဘၣ်လၢခဲမုၢ်ဆ့ၣ်တနံၤန့ၣ် အမွေးနေ့လီၤ. နံၣ်အိၣ်ဖျဲၣ်ဆၢက့ၤကဘၣ်ဝဲလီၤ. ဒ်တၢ်စူၢ်တၢ်နာ်အိၣ်ဝဲအသိးန့ၣ်န့ၣ် အဝဲဘါထုကဖၣ် လၢလီၢ်မံခိၣ်န့ၣ်န့ၣ် ဘါထုကဖၣ်, ဘါထုကဖၣ်ဝဲဒ်အံၤ, ဖုမူကစၢ်ခရံာ်ဧၢ, ခဲမုၢ်ဆ့ၣ် ယနံၣ်အိၣ်ဖျဲၣ်ကဘၣ်လီၤ. ဟ့ၣ်ယၤစက်ဘီးဘိတခိၣ်, ယလီၢ်ကီစက်ဘီးဘိတခိၣ်လီၤ. လၢတၢ်နာ်န့ၣ်ဘါထုကဖၣ်လီၤ. နာ်ဝဲကျဲမုၢ်ၡှိၣ်လီၤ. အဝဲဒၣ်သူၣ်ပိၢ်သးဝးလၢတၢ်ထုကဖၣ်, မုၢ်ဝါထီၣ်ထံဃီန့ၣ် အဝဲတဘျီမဲာ်ဒံး လဲၤကွၢ်စိဝဲဒၣ်လၢဟံၣ်မဲာ်ညါ, စက်ဘီးကဟဲတုၤဧါ, စက်ဘီးတဟဲတုၤဧါ, စက်ဘီးတဟဲတုၤဘၣ် အဝဲအိၣ်ခိးလီၤ. မုၢ်ဆါခီအဝဲလဲၤဃ့ၢ်ကွၢ်ဝဲ, တတုၤဘၣ်. တုၤလၢမုၢ်ဟါလီၤဆဲးထီၣ်န့ၣ်န့ၣ် အဝဲပာ်လီၤသးကျဲမုၢ်ၡှိၣ်လဲၤကွၢ်ကဒီးဝဲလီၤ. စက်ဘီးတဟဲတုၤဘၣ်. ဒီးအနံၣ်အိၣ်ဖျဲၣ် လဲၤတလဲကွံာ်ဝဲလီၤ. ဒီးတၢ်ဆၢကတီၢ်စှၤနွံလီၢ်ခံဒီး ဘၣ်ကဒီးလၢခရံာ်အိၣ်ဖျဲၣ်နၤ, တၢ်တဘျီညါအံၤဒုး ဖုမူကစၢ်ယ့ၣ်ၡူးခရံာ် နံၣ်အိၣ်ဖျဲၣ်လီၤ. အဃိသတးန့ၣ်န့ၣ် ကဘါထုကဖၣ်တဝီဒီးနၤ လီၢ်ကီဝဲ စက်ဘီးဘိတခိၣ်န့ၣ် နီၢ်နီၢ်ကီၢ်ကီၢ်လီၤ. ဒီးတၢ်တဘျီန့ၣ်န့ၣ် အဝဲတီၤလီၤဝဲ ကဘါထုကဖၣ်လီၤ. ဘၣ်ဆၣ်တၢ်တဘျီညါအံၤ အဝဲသးဒ့ဒီလံနၤ, သးဒ့ဒီလၢတၢ်ထုကဖၣ်အဖီခိၣ်လီၤ. တဘျီဝဲမၤဒ်လဲၣ်, အဝဲက့ၤနုာ်လီၤဝဲဒၣ်လၢဟံၣ်ပူၤ, လၢဟံၣ်ပူၤန့ၣ်န့ၣ် အဝဲဒၣ် အိၣ်ဒီး နီၢ်မၤရံအဂီၢ်တဘ့ၣ်, အဝဲလဲၤထီၣ်လၢခိၣ်ဖီခိၣ်ဒီး လဲၤဖျိးကွံာ်ဝဲဒၣ်တဘျီဃီလီၤ. ဖျိးကွံာ်ဝဲ နီၢ်မၤရံအဂီၢ်တဘ့ၣ်န့ၣ် အဝဲဘိၣ်ဘံဝဲဒၣ်လၢတၢ်ကံးညာ်, တကထြၢခံထြၢသၢကထြၢ, လဲၤထၢနုာ်ဝဲဒၣ်လၢသတးပူၤ, အဝဲခးတံၢ်ကၤသီၣ်, မုၢ်မုၢ်နီၢ်နီၢ်တဘျီညါအံၤ, ခးတံၢ်ကၤသီၣ်လံ, က့ၤဘါထုကဖၣ်ဒီးလီၤ. အဝဲတီၤလီၤဝဲဒီးဘါထုကဖၣ်, ဖုကစၢ်ခရံာ်ဧၢ, နမ့ၢ်အဲၣ်ဒိးထံၣ်နမိၢ်, နမ့ၢ်အဲၣ်ဒိးထံၣ်နမိၢ်လၢခဲမုၢ်ဆ့ၣ်ဒုး ဟ့ၣ်ယၤစက်ဘီးတခိၣ်, အဆိကချ့, ဘၣ်မနုၤအဃိသတးလဲၣ် အဝဲခးတံၢ်ကၤသီၣ်လံ. တနံၤညါအံၤန့ၣ်န့ၣ် တၢ်အိၣ်ဖှိၣ်သ့ၣ်တဖၣ်, ပှၤလၢမၤတၢ်သးခုကစီၣ်သ့ၣ်တဖၣ်, ကစၢ်ယွၤဟ့ၣ်ပှၤ တၢ်ခူသူၣ် လၢကစၢ်ယွၤသိၣ်လိပှၤန့ၣ်မ့ၢ်ဒၣ်တၢ်ထုကဖၣ်လီၤ. တဘျီသရၣ်ဖးဒိၣ်တဂၤစံးဝဲဒၣ်ဒ်အံၤ, တၢ်အိၣ်ဖှိၣ်တဖုန့ၣ် အဂံၢ်ဆူၣ်ထဲလဲၣ်. ဒိၣ်တုာ်ခိၣ်ပှဲၤလၢနီၢ်သးဆံးအါလဲၣ်န့ၣ် ပထိၣ်အီၤလၢပှၤကညီနီၣ်ဂံၢ်, ဒီးတၢ်သူၣ်ထီၣ်ဘှီထီၣ်တသ့ဘၣ်. မ့မ့ၢ်တခီအဝဲသ့ၣ်အိၣ်ဒီးတၢ်ထုကဖၣ်တၢ်ဘါအိၣ်စ့ၢ်ကီးဧါ. ဒီးတၢ်ထုကဖၣ်တၢ်ဘါအပူၤန့ၣ် ပှၤကညီအိၣ်ဆံးအါလဲၣ်. ယဖိသၣ်အခါန့ၣ်န့ၣ် ယဒိၣ်ထီၣ်ဖဲ တွၣ်တ့လီၤ လၢသဝီဒူၣ်လီၤ. ဖဲယနီၢ်ဆံးဆံးဖိအခါန့ၣ် ယဖံအိၣ်မူဒံး, တဘျီန့ၣ်န့ၣ် ယဖံန့ၣ်န့ၣ်, တၢ်လၢယဖံန့ၣ်န့ၣ် ဘါယွၤဖဲ UBC ယဖါတံၢ် တၢ်အိၣ်ဖှိၣ်သရၣ်ဒိၣ်တၢ်ဖိ တၢ်အိၣ်ဖှိၣ်သရၣ်ဖဲန့ၣ်လီၤ. ယဖံန့ၣ်န့ၣ် လဲၤဘါယွၤဖဲဂီၤဂီၤန့ၣ်န့ၣ်, တၢ်တဘျီန့ၣ်န့ၣ် ယလဲၤပိာ်ဘၣ်အခံ, တၢ်ထုကဖၣ်တၢ်ဘါ ယလဲၤတုၤဆဲးဒီးန့ၣ်န့ၣ် ယလဲၤပိာ်ယဖံဆဲးဒီးန့ၣ် ယဖိသၣ်ဒံးလီၤ. တၢ်ထုကဖၣ်တၢ်ဘါဆဲးဒီးန့ၣ်န့ၣ် ပှၤကညီအိၣ်ဒၣ်အဂၤ 10 ဘျဲၣ်လီၤ. ပှၤကညီအိၣ်ဒၣ်စှၤစှၤဖိလီၤ. ထဲယဖံအသကိးသ့ၣ်တဖၣ်လီၤ. ဟဲသးပှၢ်သ့ၣ်တဖၣ်လီၤ. ဒီးတနီၤန့ၣ် ဟဲစိာ်ဃုာ်ဒီးယၣ်ဖိသ့ၣ်တဖၣ်, ပှၤကိးဒီးတၢ်ဂိၢ်ဘၣ်, တၢ်ဂိၢ်န့ၣ်နဘၣ်လုၢ်ယၣ် ပှၤတဟဲစိာ်ဒုး ခိတခဲဒုးတဟဲစိာ်ဝဲဘၣ်, ခိတခဲဒုးတဟဲစိာ်ဘၣ်, ယၣ်ဒုးလဲၤစိာ်ဝဲ. ယလဲၤပိာ်ဘၣ်ခံတဘျီလီၤ. ဒ်ဖိသၣ်အသိးန့ၣ် ယတၢ်ဆိကမိၣ်ယသ့ၣ်ညါလၢ ယနၢ်ပၢၢ်ဝဲဒၣ်လၢ တၢ်လၢတၢ်ထုကဖၣ်န့ၣ် ကမ့ၢ်ဒၣ်ပှၤသးပှၢ်သ့ၣ်တဖၣ်လၢ တၢ်ဆၢကတီၢ်အါတလၢ, ဒ်သိးယဖံ ပှၤသးပှၢ်သ့ၣ်တဖၣ်လၢတၢ်ဆၢကတီၢ်ပီ, တၢ်ဖံးတၢ်မၤလီၤတိၢ်လီၤဆီတအိၣ်အဃိသတး ကဘၣ်ဘါထုကဖၣ်လီၤ. အဝဲအံၤန့ၣ်န့ၣ် ဖိသၣ်အတၢ်ဆိကမိၣ်လီၤ. ဘၣ်ဆၣ်သနာ်က့ ကစၢ်ယွၤဆီတလဲကွံာ်ဝဲဒၣ် ယတၢ်ဆိကမိၣ် ဖဲ 2016 န့ၣ်န့ၣ် အဝဲယထီၣ်ဝဲဒၣ် Doctor of Theology တၢ်မၤလိဖဲ Asia Baptist Graduate Theological Seminary ဖဲန့ၣ်ဆဲးဒီးန့ၣ်န့ၣ် ခီဖျိယတံၤသကိး ခိရံယါတၢ်အိၣ်ဖှိၣ်သရၣ်သ့ၣ်တဖၣ်အတၢ်ကွဲမုာ်, ဒီးယလဲၤဟးဘၣ်ဝဲဒၣ်တၢ်အိၣ်ဖှိၣ်သ့ၣ်တဖၣ် လၢကီၢ်ခိရံယါတဘျုးဘ့ၣ်ညါ ဒီးအကျါန့ၣ်န့ၣ် လၢတၢ်အိၣ်ဖှိၣ်တဖှိၣ်န့ၣ်န့ၣ် ယလဲၤဟးဘၣ်ဝဲဆဲးဒီးန့ၣ်န့ၣ် ဂီၤခီန့ၣ်န့ၣ် ယမံလီၤ. 3 နၣ်ရံၣ်တခီဖဲန့ၣ်န့ၣ် ယတံၤသကိးခိရံယါတၢ်အိၣ်ဖှိၣ်သရၣ်တဂၤန့ၣ် ကိးဂဲၤဆၢထၢၣ်ယၤ, တဲယၤ, ပကဘၣ်လဲၤဘါယွၤ တဲဝဲဒၣ်. ဒီးဖဲန့ၣ် အဝဲတတဲဆိယၤဘၣ်ဆၣ်သနာ်က့ သတူၢ်ကလာ်ယပျၢ်မဲာ်ပျၢ်နါဒီး 4 နၣ်ရံၣ်ဒီးယလဲၤတုၤလီၤ. ဘၣ်ဆၣ်ယလဲၤနုာ်လီၤလၢသရိာ်ပူၤဆဲးဒီးန့ၣ်န့ၣ် ယကမၢကမၣ်ဝဲဒၣ် တၢ်ဘါကၠိတဖျၢၣ်အံၤန့ၣ် ပှၤကညီတြီၢ်ဝဲဒၣ်လၢအကထိ, ပှၤကညီပှဲၤကတံၢ်လၢာ်လံ ဂီၤခီ 4 နၣ်ရံၣ်. တၢ်ထုကဖၣ်တၢ်ဘါပှၤကညီအိၣ်ဝဲဒၣ်လၢအကထိ, ယထံၣ်ဘၣ်ခဲအံၤလီၤ. ဒီးလၢယဂီၢ်န့ၣ်န့ၣ် ကစၢ်ယွၤသိၣ်လိယၤ လၢဘၣ်ထွဲဒီးတၢ်ထုကဖၣ်, ယဘၣ်ဃုနၢ်ပၢၢ်ဝဲဒၣ် လီၤတံၢ်လီၤဆဲးလီၤ. တနံၤညါအံၤလံာ်စီဆှံလၢ ပကမၤလိသကိး လံာ်ဖံလံးပံးအဆၢဒိၣ် 4 အဆၢဖိ 6 တုၤလၢ 7, သုတပာ်ယိၣ်တၢ်နီတမံၤတဂ့ၤ. မ့မ့ၢ်လၢတၢ်ကိးမံၤဒဲးန့ၣ် လၢတၢ်ထုကဖၣ်, ဒီးလၢတၢ်ဃ့ကညးအိၣ်ဒီးတၢ်စံးထီၣ်ပတြၢၤတၢ်အဘျုးအဖှိၣ်န့ၣ်, ဘိးဘၣ်သ့ၣ်ညါယွၤလၢသုတၢ်အဲၣ်ဒိးတဖၣ်န့ၣ်တက့ၢ်. ဒီးယွၤအတၢ်ဃူတၢ်ဖိးလၢဒိၣ်ယိာ်န့ၢ်ယိာ်န့ၣ် ကယဲၢ်ပသ့ၣ်ညါနၢ်ပၢၢ်တၢ်န့ၣ် ကပၢၤသုသူၣ်သုသး, ဒီးသုဆိကမိၣ်တၢ် လၢယ့ၣ်ၡူးခရံာ်ပူၤလီၤ. လံာ်စီဆှံသိၣ်လိပှၤ လၢသုတဘၣ်ယိၣ်တၢ်နီတမံၤတဂ့ၤ. တၢ်ဘၣ်ယိၣ်ဘၣ်ဘီအိၣ်လီၤ. တၢ်ကီတၢ်ခဲအိၣ်လီၤ. တၢ်ကွၢ်ဆၢၣ်မဲာ်အိၣ်လီၤ. ဘၣ်ဆၣ်သနာ်က့န့ၣ်န့ၣ် လံာ်စီဆှံသိၣ်လိပှၤလီၤ. သုတဘၣ်ယိၣ်တၢ်နီတမံၤတဂ့ၤ. လၢတၢ်န့ၣ်အဃိသတးန့ၣ်န့ၣ် ပသးသမူတၢ်လဲၤကျဲပူၤန့ၣ်န့ၣ် ဒ်တၢ်တိာ်ထူစံးဝဲအသိးန့ၣ် တဲတဘီ ပကဘၣ်ဘိးထီၣ်သးဒီးတၢ်ထုကဖၣ်လီၤ. Weaving lives in prayer. ပတၢ်အိၣ်မူ ပကဘၣ်ဘိးထီၣ်သးဒီးတၢ်ထုကဖၣ်, လီၤဂာ်ဒီးလုၢ်ဖိသ့ၣ်တဖၣ်လၢပှၤထါဝဲ, ဒီးကဲထီၣ်တၢ်ကူတၢ်သိးလၢအဃံလၤလီၤ. ယမံလဲၤဟးဝဲဒၣ်လၢ မဲဆီး လၢယိၤကီၢ်န့ၣ်န့ၣ် ယသရၣ်မုၣ် ယဖိမုၣ်အမိၢ် အဝဲန့ၣ်န့ၣ် ထီဘိန့ၣ်တဲယၤ, ပၢ်ပၢ်, ပှ့ၤဒံးယၤဆ့ကညီ လၢချံဖိ, အဝဲကၠဲးဝဲဒၣ် ဆ့ကၤကညီလၢပှၤထါဝဲဒၣ် လၢချံဖိ ဆ့ကၤကညီ လၢပှၤထါဝဲဒၣ် အပှ့ၤဒိၣ်မး, ဆ့ကၤကညီတဘ့ၣ် 8000 လၢစ့ယိၤ, ဆ့ကၤကညီတဘ့ၣ် 100000 လၢစ့ယိၤ, အလုၢ်အပှ့ၤဒိၣ်လီၤ. ဒီးတဘျီယကွၢ်လၢ social media ပူၤ ယထံၣ်ဝဲဒၣ်လၢ ပှၤတဲအါတဲစှၤလိာ်သး ဘၣ်ထွဲဒီးစ့ကၤကညီအဂ့ၢ်လီၤ. တနီၤတဲဝဲဒၣ်အလုၢ်အပှ့ၤဒိၣ်မးလီၤ, ပှၤပှ့ၤကၤကလဲၤကဲဧါ. တနီၤတဲဝဲဒၣ် စ့ကၤကညီတဘ့ၣ်အံၤကကဲထီၣ်အဂီၢ်န့ၣ်န့ၣ် ပှၤဘၣ်ထါအီၤလီၤ. ပှၤဘၣ်ထါအီၤလၢပှၤဆူလီၤ. ဒီးကဲထီၣ်ဝဲဒၣ်တၢ်ဃံတၢ်လၤဖးဒိၣ်လီၤ. အဃိသတးန့ၣ် ကဲပှ့ၤကဲကလံၤလီၤ. ဒ်လဲၣ်အံၤဒ်လဲၣ်အံၤန့ၣ်န့ၣ် တနံၤညါအံၤတၢ်တိာ်ထူစံးဘၣ်ပှၤအသိးန့ၣ်န့ၣ် ပတၢ်အိၣ်မူန့ၣ်န့ၣ် ပကဘၣ်ပိာ်ထီၣ်သးလၢတၢ်ထုကဖၣ်, ဒီးကကဲထီၣ်ဝဲဒၣ်တၢ်ဃံတၢ်လၤ, ကကဲထီၣ်ဝဲဒၣ်တၢ်လၤတၢ်ကပီၤလီၤ. လံာ်စီဆှံသိၣ်လိပှၤလီၤ. လၢလံာ်စီဆှံပူၤန့ၣ်န့ၣ် ပှၤလၢအိၣ်ဒီးတၢ်စူၢ်တၢ်နာ်မံဃုသးဖျါ လၢအမ့ၢ်ဝဲဒၣ်စီၤမိၤၡ့, စီၤအ့လံယၤ, စီၤဒၤနံးယ့လး, စီၤပီလူး, ကစၢ်ယ့ၣ်ၡူးခရံာ် ကိးဂၤဒဲး အဂံၢ်ဆူၣ်ဘါဆူၣ် လၢတၢ်ထုကဖၣ်လီၤ. အဂံၢ်ဆူၣ်ဘါဆူၣ်လၢတၢ်ထုကဖၣ်လီၤ. တၢ်ထုကဖၣ်န့ၣ် ပနၢ်ပၢၢ်ဝဲလီၤ. ဘၣ်ဆၣ်သနာ်က့ တၢ်အိၣ်မူနီၢ်ကီၢ် လၢအိၣ်မူထွဲဝဲ မ့ၢ်တၢ်လၢကီစ့ၢ်ကီးလီၤ. ယနီၢ်ကစၢ်ဒၣ်ဝဲန့ၣ်န့ၣ် ကစၢ်ယွၤဃုထၢယၤ စ့ၢ်ကီးလၢယဘၣ်ကဲဝဲဒၣ်တၢ်အိၣ်ဖှိၣ်သရၣ်, ယတဒီကဲထီၣ်တၢ်အိၣ်ဖှိၣ်သရၣ်နီတဘျီဘၣ်. ယထီၣ်လံာ်စီဆှံကၠိ 15 နံၣ်, စးထီၣ်လၢ BTh တုၤလၢကဖျိထီၣ်တၢ်အိၣ်ထၢၣ်အဂီၢ်န့ၣ်န့ၣ်, ယဘၣ်ထီၣ်လံာ်စီဆှံကၠိ 15 နံၣ်, ယတဆိကမိၣ်လၢယကဲတၢ်အိၣ်ဖှိၣ်သရၣ်နီတဘျီဘၣ်. ဘၣ်ဆၣ်သနာ်က့ ကစၢ်ယွၤဃုထၢယၤလၢတၢ်အိၣ်ဖှိၣ်သရၣ် အတၢ်ဖံးတၢ်မၤဒီး ယကဲဝဲလီၤ. လၢတၢ်အိၣ်ဖှိၣ်ပူၤလၢ COVID ဆဲဒီး ဝံၤလီၢ်ခံန့ၣ်န့ၣ် တၢ်အိၣ်ဖှိၣ်ဖိသ့ၣ်တဖၣ် တၢ်ကီတၢ်ခဲတၢ်ကွၢ်ဆၢၣ်မဲာ်အိၣ်လီၤ. တနီၤနီၤန့ၣ်န့ၣ် မ့ၢ်ဒၣ်ပှၤဂံၢ်စၢ်ဘါစၢ်လီၤ. ဘၣ်မၤအီၣ်တၢ်လၢကိၣ်လၢတနံၤဂီၢ်တနံၤဂီၢ်လီၤ. တၢ်ကီတၢ်ခဲတၢ်ကွၢ်ဆၢၣ်မဲာ်အိၣ်လီၤ. တနီၤတဲဝဲဒၣ် သရၣ်ဧၢ, တၢ်ဖံးတၢ်မၤတအိၣ်ဘၣ်. တနီၤနီၤတဲဝဲဒၣ် ကီၢ်စ့ၣ်ဃုသးတအိၣ်ဘၣ်. ဒ်တၢ်အိၣ်ဖှိၣ်သရၣ်တဂၤအသိးန့ၣ်န့ၣ် ယမၤမနုၤလဲၣ်. ယကိးဖှိၣ်ဝဲဒၣ်အဝဲသ့ၣ်, ဒီးယတဲဝဲဒ်အံၤ, ယတဲဝဲဒ်အံၤ, ယထီၣ်လံာ်စီဆှံကၠိတဘျုးနံၣ်ညါ, အဝဲဒၣ် တဘျီခါန့ၣ် ကစၢ်ယ့ၣ်ၡူးခရံာ်န့ၣ် အိၣ်ဒီးအပျဲၢ်အဘီၣ်သ့ၣ်တဖၣ်လီၤ. အပျဲၢ်အဘီၣ်သ့ၣ်တဖၣ်န့ၣ် ပိာ်ဘၣ်ဝဲကစၢ်ယ့ၣ်ၡူးခရံာ်ခံလီၤ. ယဲဘၣ်, ယမ့ၢ်မၤလိဘၣ်တၢ်လၢကစၢ်ယ့ၣ်ၡူးခရံာ်အခံဒ်သိးအပျဲၢ်အဘီၣ်သ့ၣ်တဖၣ်န့ၣ်န့ၣ်, ယကဃ့ဘါထုကဖၣ်တၢ်မနုၤလဲၣ်. ယကဃ့ဘါထုကဖၣ်, ယကမဲဝဲဒၣ်ယသရၣ် သိၣ်လိယၤ, ယကတဲကစၢ်ယ့ၣ်ၡူးခရံာ်န့ၣ် ကစၢ်သိၣ်လိယၤ, ဘၣ်ဃးဒီး နမၤအါထီၣ်ဝဲဒၣ်ကိၣ်ယဲၢ်ဖျၢၣ်ဒီးညၣ်ခံဘ့ၣ်, ဒီးနကဒုးအီၣ်ဝဲဒၣ်ပှၤ 5000 ဒ်လဲၣ်. ယကမဲကစၢ်ယ့ၣ်ၡူးခရံာ်သိၣ်လိယၤ, ဒီးယကလုၢ်အီၣ်လုၢ်အီဝဲဒၣ်ပှၤဖှီၣ်ဖိယာ်ဖိသ့ၣ်တဖၣ်လီၤ. ဘၣ်ဆၣ်သနာ်က့န့ၣ်န့ၣ်, မ့မ့ၢ်ကစၢ်ယ့ၣ်ၡူးခရံာ်အပျဲၢ်အဘီၣ်သ့ၣ်တဖၣ်န့ၣ် တမဲဝဲဒၣ်အကစၢ်သိၣ်လိဝဲဒ်န့ၣ်ဘၣ်. အပျဲၢ်အဘီၣ်သ့ၣ်တဖၣ်န့ၣ် မဲဝဲဒၣ်ကစၢ်ယ့ၣ်ၡူးခရံာ်ဒ် ကစၢ်ဧၢ, သိၣ်လိပှၤဘၣ်, ဒ်သိးပကဘါထုကဖၣ်တၢ်, သိၣ်လိပှၤဒ်သိးပကဘါထုကဖၣ်တၢ်အဂီၢ်တက့ၢ်. Lord, teach us to pray. သိၣ်လိပှၤလၢပကဘါထုကဖၣ်လီၤ. အပျဲၢ်အဘီၣ်သ့ၣ်တဖၣ်သ့ၣ်ညါဝဲဒၣ်လီၤတံၢ်လီၤဆဲး ဘၣ်ထွဲဒီးတၢ်ထုကဖၣ်အဂ့ၢ်လီၤ. ဘၣ်မနုၤအဃိသတးလဲၣ်. အသရၣ်ဖးဒိၣ်သိၣ်လိပျးအဝဲသ့ၣ်လီၤ. ကစၢ်ယ့ၣ်ၡူးခရံာ်ထီဘိန့ၣ်ဘါထုကဖၣ်တၢ်လီၤ. လၢတၢ်သးခုကစီၣ်တၢ်ဖံးတၢ်မၤပူၤ ကစၢ်ဘါထုကဖၣ်တၢ်လီၤ. ဘၣ်တဘျီဘျီအိၣ်တဂၤကစုဒုဒီးဘါထုကဖၣ်လီၤ. ဘၣ်တဘျီဘျီဟံးန့ၢ်တၢ်ဆၢကတီၢ်ဒီးဘါထုကဖၣ်လီၤ. ဘၣ်တဘျီဘျီလဲၤထီၣ်လၢကစဲၣ်ဒီခိၣ် ဒီးဘါထုကဖၣ်တၢ်လီၤ. ဘၣ်ဆၣ် ဖဲဘါထုကဖၣ်ဒီးဟဲက့ၤဝဲတဘျီလၢ်လၢ်န့ၣ်န့ၣ်, ကစၢ်မၤတၢ်လီၤလိၢ်လီၤလးလီၤ. ကစၢ်ယ့ၣ်ၡူးခရံာ် ဟံးန့ၢ်တၢ်ဆၢကတီၢ် တၢ်ထုကဖၣ်လၢကစဲၣ်ဒီခိၣ်, ဖဲဟဲက့ၤစံၣ်လီၤလၢကစဲၣ်ဖီခိၣ်န့ၣ်န့ၣ် တဲဘၣ်အပျဲၢ်အဘီၣ်သ့ၣ်တဖၣ် ကဲ ပကလဲၤတၢ်လီၤ. ဒီးမၤတၢ်လီၤလိၢ်လီၤလးသ့ၣ်တဖၣ်အါမးလီၤ. လၢတၢ်န့ၣ်အဃိသတးန့ၣ် အဘျဲၣ်အဘီၣ်သ့ၣ်တဖၣ်သ့ၣ်ညါဝဲလီၤတံၢ်လီၤဆဲးလၢ တၢ်ထုကဖၣ် မ့ၢ်တၢ်တခါလၢ တၢ်သးခုကစီၣ်တၢ်ဖံးတၢ်မၤပူၤ ကစၢ်အဲၣ်ဒိးဝဲဒၣ်လၢပကမၤပိာ်ထွဲအခံလီၤ. အဃိသတးန့ၣ် တနံၤညါအံၤ တၢ်တိာ်ထူသိၣ်လိပှၤအသိးလီၤ. ပဘၣ်ပအိးထီၣ်ပတၢ်အိၣ်မူ ပသးသမူလၢတၢ်ထုကဖၣ်လီၤ. တၢ်ထုကဖၣ်တမ့ၢ်တၢ်မၤတခါလၢပမၤဝဲဒီးဝံဝဲဘၣ်. မ့မ့ၢ်တခီ တၢ်ထုကဖၣ်မ့ၢ်ဝဲသးသမူအတၢ်လဲၤကျဲဒီတဘိညါ လၢပကဘၣ်ပအိးထီၣ်သး with our whole life သးသမူအတၢ်လဲၤကျဲဒီတဘိ လၢပကဘၣ်ပအိးထီၣ်သးတဆိသးလီၤ. ဒီးပတၢ်အိၣ်မူ အိၣ်ဒီးအခုၣ်ကညီၤ, ပတၢ်အိၣ်မူအိၣ်ဒီးတၢ်စိတၢ်ကမီၤ လီၤလိၢ်လီၤလး, ပတၢ်အိၣ်မူကကဲထီၣ်ဝဲဒၣ်တၢ်ဃံတၢ်လၤ လၢကစၢ်ယွၤကသူပှၤ စူးကါပှၤအဂီၢ်န့ၣ်လီၤ. ခံဘီတဘီဒီးအကတၢၢ်တဘီန့ၣ် သးတၢ်ဃူဖိးဒိးန့ၢ်ဘၣ်. လံာ်စီဆှံတဲဝဲဒၣ်ဒ်အံၤ, The peace of God, which transcends all understanding, will guard your heart and your minds in Christ Jesus. မ့မ့ၢ်ယွၤအတၢ်ဃူတၢ်ဖိးလၢအဒိးန့ၢ်ယိာ်န့ၣ် ကယဲၢ်ပသ့ၣ်ညါနၢ်ပၢၢ်တၢ်န့ၣ် ကပၢၤသုသူၣ်သုသး ဒီးသုဆိကမိၣ်တၢ်လၢယ့ၣ်ၡူးခရံာ်ပူၤလီၤ. ပမ့ၢ်ပအိးထီၣ်သးလၢတၢ်ထုကဖၣ်န့ၣ် ပကန့ၢ်ဘၣ်သးတၢ်ဃူတၢ်ဖိးလီၤ. လံာ်မးသဲအဆၢဒိၣ် 6 အဆၢဖိ 26, 27 သိၣ်လိပှၤလီၤ. ကစၢ်ယ့ၣ်ၡူးခရံာ်တဲဝဲဒၣ်, ထိၣ်ဖိလံၣ်ဖိလၢတၢ်ဖးဖီန့ၣ် တဖှံတၢ်ဘၣ်, တကူးဘၣ်, ဘၣ်ဆၣ်ကစၢ်ယွၤလုၢ်အီၣ်ဝဲလီၤ. ပှၤညီအလုၢ်အပှ့ၤဒိၣ်ဝဲဆံးအါလဲၣ်. ကစၢ်ယွၤအိၣ်လၢမူခိၣ်, ပပၢ်အိၣ်လၢမူခိၣ်, ကကွၢ်ထွဲပှၤလီၤ. မုၢ်မဆါတနံၤညါအံၤန့ၣ် ပှၤအါဂၤ တဒိးန့ၢ်ဘၣ်ဝဲသးတၢ်ဃူတၢ်ဖိးဘၣ်. ပဘါထုကဖၣ်ဝဲမနုၤလဲၣ်. ဘါထုကဖၣ်ဝဲဒၣ်လၢကျိၣ်စ့လီၤ, မ့ၢ်လီၤ တၢ်လိၣ်အိၣ်လီၤ. ဘါထုကဖၣ်ဝဲဒၣ်လၢဟံၣ်ဃီတၢ်လိၣ်လီၤ. ဘါထုကဖၣ်ဝဲဒၣ်လၢတၢ်အိၣ်ဆူၣ်ချ့အဂီၢ်လီၤ, တၢ်ဖံးတၢ်မၤအဂီၢ်လီၤ. မ့ၢ်ဝဲတီဝဲလီၤ, ဘၣ်ဃ့ဝဲလီၢ်အိၣ်လီၤ. ဘၣ်ဆၣ်ကစၢ်အဲၣ်ဒိးဝဲဒၣ်လၢပဘါအါန့ၢ်အဝဲန့ၣ်လီၤ. ပဘၣ်ဘါထုကဖၣ် ဒ်သိးပကဒိၣ်ထီၣ်ဝဲဒၣ်လၢသူၣ်လၢသး, လၢတၢ်ထုကဖၣ်အဃိန့ၣ်န့ၣ် ပကရ့လိာ်ဘၣ်ထွဲလိာ်သးဒီးကစၢ်ယွၤအါထီၣ်, ပကနၢ်ပၢၢ်ကစၢ်ယွၤအါထီၣ်. The peace of God, which transcends all understanding, ပကနၢ်ပၢၢ်ကစၢ်ယွၤအါထီၣ်လီၤ. ဘါထုကဖၣ်လၢယွၤအသးမုၢ်စီဆှံကဟံးစုနဲၣ်ကျဲပှၤ လၢပသးသမူတၢ်လဲၤကျဲအဂီၢ်လီၤ. ဘါထုကဖၣ်လၢကစၢ်ယွၤအဲၣ်ဒိးဝဲဒၣ်လၢပလဲၤဝဲဒၣ်ကျဲဆူလဲၣ်. ဘါထုကဖၣ်လၢကစၢ်ယွၤအဲၣ်ဒိးထံၣ်ပှၤတၢ်မနုၤလဲၣ်. ကစၢ်ယွၤအဲၣ်ဒိးလၢပမၤတၢ်မနုၤလဲၣ်. ကပၢဝဲဒၣ်ပတၢ်ဆိကမိၣ်ဆိကမး, ပသးတၢ်ဆိကမိၣ်သ့ၣ်တဖၣ်, အဝဲဒၣ်န့ၣ်ကပၢဃာ်ပှၤ လၢကစၢ်ယ့ၣ်ၡူးခရံာ်အပူၤလီၤ. ဒီးပကအိၣ်ဒီးသးတၢ်ဃူတၢ်ဖိး, ပကဒိးန့ၢ်ဘၣ်ဝဲဒၣ်နီၢ်ကီၢ်လီၤ. အပူၤကွံာ် တလါခံလါန့ၣ်န့ၣ် ကစၢ်ယွၤအဘျုးအဖှိၣ်လီၤ. ယလဲၤဟးဘၣ်ဝဲဒၣ်လၢ ကီၢ်အံၣ်စရ့လး, ဒီးယလဲၤမံဘၣ်ဝဲဒၣ်လၢပီၣ်လဲၣ်ကၤလံလး အဂ့ၢ်န့ၣ်လီၤ. ယလဲၤမံဘၣ်ဝဲခံနၤ လၢမုၢ်ဆါခီန့ၣ်န့ၣ် ပီၣ်လဲၣ်ကၤလံလး မုာ်ဒိၣ်မး, လၢချံဖီခိၣ်န့ၣ်န့ၣ် ဟးလိာ်ကွဲလီၤ, ဟးကွၢ်ကီတၢ်လီၤ. ယကွၢ်ယထံၣ်ဆိဝဲဒၣ်လၢကစၢၢ်ဃ့တမိၣ် အိၣ်ဒီးဘှ့ၣ်ပစီသ့ၣ်တဖၣ်လီၤ. အပစီထံသ့ၣ်တဖၣ်န့ၣ် ဟဲယွၤလီၤဝဲဒၣ်လၢထံကျိယၤဒ့ၣ်, ဒီးထံကျိယၤဒ့ၣ်ဟဲယွၤလီၤဝဲဒၣ်ဆူ ပီၣ်လဲၣ်ကၤလံလးလီၤ. နဒိးနကွၢ်ကီ ကစၢ်ယွၤအတၢ်ပာ်တ့ၢ်သ့ၣ်တဖၣ် ဃံလၤလီၤ, မုာ်ဝဲလီၤ. ဟဲက့ၤတုၤလၢကဲၣ်နံၤ အီၣ်ဘၣ်ဝဲဒၣ် စီၤပ့းတရူးအညၣ် ကိးဝဲဒၣ်လၢ Peter fish, ဒီးမနၤခီန့ၣ်န့ၣ် ယမံလီၤ. ဘၣ်ဆၣ်သနာ်က့န့ၣ် ဟါခီန့ၣ်လီၤဆီ, လၢမုၢ်ဆါခီန့ၣ်န့ၣ် မူခိၣ်ကလံၤသီၣ်အီၤဂ့ၤလီၤ. ဘၣ်ဆၣ်တုၤလၢမနၤခီန့ၣ်န့ၣ် ဟါလီၤခီန့ၣ်န့ၣ် ကလံၤတခါသီၣ်ဆိၣ်နၤလီၤ. မူခိၣ်ဆူလီၤ. ယအိၣ်လၢ hotel ပူၤန့ၣ်န့ၣ် ယကွၢ်ဆိလီၤဝဲဒၣ် ကလံၤမုၢ်တြၤသ့ၣ်တဖၣ် အိၣ်ဝဲဒၣ်လၢပီၣ်လဲၣ်ကၤလံၤလါပူၤ လီၤပျံၤလီၤဖုးလီၤ. လၢလံာ်လူၤကၣ်အဆၢဒိၣ် 8 န့ၣ်န့ၣ် ကစၢ်ယ့ၣ်ၡူးခရံာ်ဒီးအဘျဲၣ်ဘီၣ်သ့ၣ်တဖၣ်န့ၣ်န့ၣ် အိၣ်ဝဲဒၣ်လၢကဘီပူၤလီၤ. လၢပီၣ်လဲၣ်ကၤလံၤလါပူၤန့ၣ်န့ၣ် လံာ်စီဆှံတဲဝဲဒၣ် ကစၢ်ယ့ၣ်ၡူးခရံာ်မံဝဲဒၣ်လၢချံပူၤလီၤ. အဘျဲၣ်ဘီၣ်သ့ၣ်တဖၣ် ပျံၤတၢ်ဖုးတၢ်ဘၣ်ယိၣ်တၢ်လီၤ. ဒီးဖဲန့ၣ်န့ၣ် အဝဲသ့ၣ်ကိးဂဲၤထဲးဝဲဒၣ်အကစၢ်ခရံာ်လီၤ. ဒီးကစၢ်ယ့ၣ်ၡူးခရံာ် ဂဲၤဆၢထၢၣ်ဝဲ ဒီးမၤဂဲၤဝဲဒၣ်ပီၣ်လဲၣ်လီၤ. ဒီးကစၢ်ယ့ၣ်ၡူးခရံာ် ဝံၤအလီၢ်ခံန့ၣ် တဲဘၣ်အဘျဲၣ်ဘီၣ်သ့ၣ်တဖၣ်န့ၣ် တၢ်ကတိၤတဘီဒ်အံၤ, သုတၢ်နာ်အိၣ်ဖဲလဲၣ်. သုတၢ်နာ်အိၣ်ဖဲလဲၣ်. ကစၢ်သိၣ်လိပှၤလီၤ. ကစၢ်သိၣ်လိပှၤလၢပကဘၣ် ပတဘၣ်ယိၣ်တၢ်နီတမံၤဘၣ်. မ့မ့ၢ်လၢတၢ်ကိးမံၤဒဲးန့ၣ်န့ၣ် ပဘၣ်ဘါထုကဖၣ်တၢ် ပပာ်ဖျါထီၣ်ပတၢ်သကွံၢ်ကညးသ့ၣ်တဖၣ်ဆူကစၢ်ယွၤအအိၣ်, ရ့လိာ်ဘၣ်ထွဲလိာ်သးဒီးကစၢ်ယွၤ, ဒ်တၢ်တိာ်ထူစံးဘၣ်ပှၤအသိးန့ၣ် ပကပိာ်ထီၣ်သးဒီးတၢ်ထုကဖၣ် လၢပသးသမူဒီတစိၤညါ, ပသးသမူတၢ်လဲၤကျဲဒီတဘိညါ, ဒီးပကမူ ပကမၤတၢ်, ဒီးကစၢ်ယွၤသးတၢ်ဃူတၢ်ဖိးန့ၣ်န့ၣ် ပကဒိးန့ၢ်ဘၣ်ဝဲလီၤ. သရၣ်ဖးဒိၣ် David Jeremiah စံးဝဲဒၣ်ဒ်အံၤ, Prayer is the key to unlocking God's prevailing power in your life. တၢ်ထုကဖၣ်မ့ၢ်ဝဲနီၣ်ဝံာ်ခံ လၢကအိးထီၣ်ယွၤအတၢ်စိတၢ်ကမီၤ လၢအအိၣ်ဖျါထီၣ်ဝဲဒၣ်လၢ နတၢ်အိၣ်မူအပူၤန့ၣ်လီၤ. ကစၢ်ယွၤ ဟ့ၣ်ပှၤတၢ်စိတၢ်ကမီၤ, ပကအိးထီၣ်ဝဲဒၣ်တၢ်ထုကဖၣ်, ဒီးပဘၣ်သ့ၣ်ညါဝဲဒၣ်လီၤတံၢ်လီၤဆဲးလၢ ကစၢ်ယွၤကမၤဖျါထီၣ်ဝဲဒၣ်တၢ်အိၣ်မူ လၢပတၢ်အိၣ်မူ ပသးသမူ အတၢ်လဲၤကျဲစ့ၢ်ကီးန့ၣ်လီၤ. လၢခံကတၢၢ်န့ၣ်န့ၣ် ယအဲၣ်ဒိးစံးဝဲဒၣ်ဒ်အံၤလီၤ. တဘျီဖဲယထီၣ်လံာ်စီဆှံကၠိ လၢကီၢ် Philippines ဆၢကတီၢ်န့ၣ်န့ၣ် တၢ်ဆူးတၢ်ဆါ မၤတံာ်တာ်ယၤလီၤ. ဒီးဖဲန့ၣ်ဆၢကတီၢ်န့ၣ်န့ၣ် ကသံၣ်သရၣ်တဲယၤဒ်အံၤ, နဘၣ်က့ၤလီၤလီၤ တဲဝဲဒၣ်. နတၢ်ဆါဝဲန့ၣ်န့ၣ် ပကူစါဘျါနၤတသ့ဘၣ်. ပှၤကညီတဂၤ ပှၤမံၤတဲာ်နၤ နတၢ်ဆါဝဲန့ၣ်န့ၣ် ကသံၣ်တအိၣ်ဘၣ်. ပှၤကညီတဂၤ ပှၤမံၤတဲာ်နၤလဲၣ် နတၢ်မုၢ်လၢ်တအိၣ်ဘၣ်န့ၣ်န့ၣ် ဖဲန့ၣ်အခါယအိၣ်လၢ အဝဲဒၣ်ယဒဲးပူၤလီၤ. ပှၤတဲယၤဒ်န့ၣ်ဘျီ ယီၢ်မ့ၢ်မ့ၢ်တခွးန့ၣ်န့ၣ် ယီၢ်တလဲၤလၢၤဘၣ်. ယလူလီၤကွံာ်လီၤ. ဘၣ်ဆၣ်က့န့ၣ်န့ၣ် လၢလီၢ်မံခိၣ်န့ၣ်န့ၣ် ယဘါထုကဖၣ် လၢမဲာ်ထံမဲာ်နိလီၤ. ကစၢ်ဧၢ, ယသးသမူယတၢ်အိၣ်မူန့ၣ် နဆှၢယၤလီၤ. နကိးယၤလီၤ. နဃုထၢယၤလီၤ. ယမ့ၢ်သံန့ၣ် ယကသံလၢလံာ်စီဆှံကၠိလီၤ. ယကထီၣ်ဝံကၠိကတၢၢ်လီၤ. ဒီးယကမူဒီးယကမၤကစၢ်ယွၤတၢ်ဖံးတၢ်မၤလီၤ. အဝဲအံၤန့ၣ်လၢတၢ်မဲာ်ထံမဲာ်နိဒီးယဘါထုကဖၣ်, ဒီးယကတိၤတၢ်ဒီးကစၢ်ယွၤလီၤ. အနံၣ် 10 ပူၤကွံာ်လံ, ယမူဘၣ်ဒံး လၢတၢ်သးခုကစီၣ်တၢ်ဖံးတၢ်မၤ, ကစၢ်ယွၤသူယၤဒံး, ဒီးယမၤဘၣ်တၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ်စ့ၢ်ကီးန့ၣ်လီၤ. ဒ်တနံၤညါအံၤတၢ်တိာ်ထူစံးဝဲအသိးန့ၣ်န့ၣ်, မ်ပကပိာ်ထီၣ်သးဒီးတၢ်ထုကဖၣ်, ဒီးပကဒိးန့ၢ်ဘၣ်သးတၢ်ဃူတၢ်ဖိးန့ၣ်လီၤ. မ်ကစၢ်ယွၤဆိၣ်ဂ့ၤဆိၣ်ဝါပှၤ, ဒီးသူပှၤလီၤလိၢ်လီၤလးလၢယွၤအလၤကပီၤအဂီၢ်န့ၣ်တက့ၢ်.